မၤန့ၢ်တၢ်ကူၣ်ဘၣ်ကူၣ်သ့, ဒီးပမၤန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ, တၢ်အိၣ်မူလၢကမၤနၢၤတၢ်, တၢ်အိၣ်မူလၢဘၣ်ထွဲဒီးပှၤကဂ့ၤအဂီၢ်န့ၣ်, လံာ်တၢ်ကတိၤဒိန့ၣ် တဲပှၤဘၣ်ဃးဒီး တၢ်အိၣ်မူအတၢ်ကူၣ်သ့ အတၢ်သးဆး ခီၣ်ထံးအခီတဃၣ်န့ၣ်လီၤ. လၢကစၢ်ယွၤအမဲာ်ညါန့ၣ် ပကဘၣ်အိၣ်မူဖံးမၤ လၢတၢ်ကတီတၢ်လိၤအကျဲအဂ့ၢ်န့ၣ် လံာ်တဘ့ၣ်အံၤန့ၣ် ကတိၤတၢ်ဒီးပှၤ သိၣ်လိပှၤန့ၣ်လီၤ. လံာ်တဘ့ၣ်အံၤန့ၣ် အနီၣ်ဝံာ်ခံ အခံအီၤနီၤ, keywords မ့ၢ်ဝဲဒၣ် wisdom တၢ်ကူၣ်သ့တၢ်သးဆးလီၤ. လံာ်တၢ်ကတိၤဒိမ့ၢ်လံာ်လၢပာ်ဖျါထီၣ် တၢ်မုၢ်လၢ်ကွၢ်စိအတၢ်ပညိၣ်, လံာ်တနီၤနီၤန့ၣ် တၢ်မုၢ်လၢ်ကွၢ်စိအတၢ်ပညိၣ်တပာ်ဖျါဝဲ, မ့ၢ်ဒ်ဝဲတဘ့ၣ်ပာ်ဖျါဝဲ ဒ်လံာ်စီဆှံအတၢ်ကွဲးစှၤဘၣ်ဝဲအသိးန့ၣ်လီၤ. တၢ်ကတိၤတၢ်ကူၣ်သ့ဒီးတၢ်သိၣ်လိနဲၣ်လိ wisdom and instruction လၢအဆၢဒိၣ် 1 ဒီးအဆၢဖိ 2 န့ၣ် နကထံၣ်ဘၣ်လၢတၢ်ကတိၤခံဖျၢၣ်အံၤန့ၣ် ဘၣ်ထွဲလိာ်အသးဒီးမၤစၢၤလိာ်အသးကဒဲကဒဲန့ၣ်လီၤ. တၢ်ကတိၤတၢ်ကူၣ်သ့ wisdom န့ၣ် အခီပညီမ့ၢ်ဝဲတၢ်စဲးနီၣ်လၢ ဖံးတၢ်မၤတၢ် skill ကျွမ်းကျင်, ပယီၤကိးလၢ ကျွမ်းကျင် အပူၤဒီး မ့မ့ၢ်တၢ်သိၣ်လိနဲၣ်လိ instruction န့ၣ် အခီပညီမ့ၢ်ဝဲဒၣ် နီၢ်တဂၤတၢ်ဘျၢ discipline စည်းကမ်း, ပှၤတဂၤလၢဖံးတၢ်မၤတၢ်အိၣ်ဒီးတၢ်သ့တၢ်ဘၣ် skill သနာ်က့န့ၣ် အဝဲအ discipline မ့ၢ်တအိၣ်ဘၣ်န့ၣ် ပကစံးလၢ တၢ်လၢတၢ်ပှဲၤန့ၣ် တသ့ဝဲဘၣ်. နအိၣ်ဒီးန ကျွမ်းကျင်မှု skill သ့ၣ်တဖၣ်သနာ်က့န့ၣ် discipline မ့ၢ်တအိၣ်ဒီးတလၢတပှဲၤဘၣ်နီၤ. ဖဲပှၤတဂၤအိၣ်ဒီးတၢ်သ့တၢ်ဘၣ် မ့ၢ်ပှၤစဲးနီၣ်လၢတၢ်ဖံးတၢ်မၤအပူၤ, အဝဲကဒုးအိၣ်ထီၣ်တၢ်လၢအဃ့ဝဲလၤဝဲလၢတၢ်သဘျ့အပူၤန့ၣ်လီၤ. ပှၤမၤနၢၤတၢ်လီၤ. နအိၣ်ဒီး discipline, နအိၣ်ဒီး instruction, နအိၣ်ဒီးတၢ်သကဲးပဝးလၢအဂ့ၤ နပျံၤဘၣ်အဲၣ်ဘၣ်, အန့ၣ်မ့ၢ်တၢ်မၤနၢၤလီၤ. လံာ်တၢ်ကတိၤဒိတဲဘၣ်ပှၤဘၣ်ဃးဒီး တၢ်အိၣ်မူတၢ်ကူၣ်သ့တၢ်သးဆး, ယဲ wisdom န့ၣ် ယကွဲးကျိာ်ထံက့ၤလၢမ့ၢ်တၢ်ကူၣ်သ့တၢ်သးဆးဘၣ်, အခီၣ်ထံးခီၣ်တဃၣ်န့ၣ်လီၤ. လၢကစၢ်ယွၤအမဲာ်ညါန့ၣ် ပကဘၣ်အိၣ်မူဖံးမၤ လၢတၢ်တီတၢ်လိၤအကျဲအဂ့ၢ်န့ၣ် လံာ်တၢ်ကတိၤဒိသိၣ်လိပှၤန့ၣ်လီၤ. လံာ်တဘ့ၣ်အံၤအနီၣ်ဝံာ်ခံ မ့ၢ်ဝဲဒၣ်ကတိၤဒိ 1 ဆၢဖိ 5 တုၤလၢ 7 ဒီး ဆၢဖးဒိၣ် 3 ဆၢဖိ 5, 6, ဝံသးစူၤပကဖးဒိကနၣ်ကိး. ကတိၤဒိအဆၢဒိၣ် 1 အဆၢဖိ 5 တုၤလၢ 7, မ်ပှၤကူၣ်တၢ်သ့ကနၣ်တက့ၢ်, ဒီးအမၤလိတၢ်ကအါထီၣ်, ဒီးပှၤလၢအသူၣ်ဆးအသးဆး, ပှၤလၢအသူၣ်ဆးသးဆးကန့ၢ်ဘၣ်တၢ်ဒုးကူၣ်တၢ်လီၤ. အန့ၣ်ဒီးအနၢ်ကပၢၢ်တၢ်ကတိၤအဒိၣ်အယိာ်, ဒီးပှၤကူၣ်တၢ်သ့အကလုၢ်အကထါ, ဒီးအပိာ်ပှီၢ်တၢ်လီၤ. တၢ်ပျံၤယွၤန့ၣ် မ့ၢ်တၢ်သ့ၣ်ညါအခီၣ်ထံးလီၤ. တၢ်ကူၣ်သ့ဒီးတၢ်သိၣ်လိန့ၣ် ပှၤဟးဂီၤဖိတပာ်ကဲဘၣ်လီၤ. အဆၢဒိၣ် 3 အဆၢဖိ 5 ဒီး 6, အဆၢဒိၣ် 3 အဆၢဖိ 5 ဒီး 6, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိာ်နကျဲလီၤ. တၢ်လၢလံာ်တၢ်ကတိၤဒိတဘ့ၣ်အံၤန့ၣ် ဘၣ်တၢ်ကွဲးအီၤလၢစီၤပၤၡလိၤမိၣ်လၢကစၢ်ဟ့ၣ်လီၤတၢ်ကူၣ်ဘၣ်ကူၣ်သ့, အသးပှၤဝဲန့ၣ် တၢ်အိၣ်မူလၢကတၢၢ်အီၤန့ၣ် မၤလၢအါကဲၣ်ဆိး, ပကတဲဒ်လဲၣ်, ဘၣ်ဆၣ်သနာ်က့ လၢခံပီၢ်ယၢ်လီၤက့ၤအသးလီၤ. နကွၢ်လၢအဝဲတၢ်ကွဲးလၢဘၣ်ဃးလၢတၢ်စံၣ်တဲၤတဲလီၤတၢ်န့ၣ်, အဃိန့ၣ် ပကထံၣ်ဘၣ်လၢအဝဲပီၢ်ယၢ်လီၤက့ၤသး သ့ၣ်ညါဝဲတၢ်သ့ၣ်တဖၣ်အံၤန့ၣ် တမ့ၢ်တၢ်နီခီပညီတအိၣ်ဘၣ်. အဝဲတဲဝဲဒ်န့ၣ်မ့ၢ်နီၤ. လံာ်အဆၢဒိၣ်နီၣ်ဝံာ်ခံ မ့ၢ်ဒၣ် တၢ်ကတိၤဒိ 31 လီၤ. လံာ်တၢ်ကတိၤဒိခီၣ်ထံး ဆၢဒိၣ်လၢခံကတၢၢ်တဆၢဒိၣ်အံၤန့ၣ် လီၤဆီဝဲဒၣ်ဒီး လံာ်တၢ်ကွဲးလၢပျၢၤသ့ၣ်တဖၣ်, လံာ်တၢ်ကွဲးလၢပျၢၤသ့ၣ်တဖၣ်န့ၣ် တပာ်ဒိၣ်ဝဲပိာ်မုၣ်ကဲၣ်ဆိးဘၣ်. မ့မ့ၢ်လံာ်တၢ်ကတိၤဒိ 31 အီၤန့ၣ် ပာ်ဖျါဝဲဒၣ်လၢ တၢ်ထံၣ်ပိာ်မုၣ်ပိာ်မၢၤသ့ၣ်တဖၣ်ဒ်ပှၤအိၣ်ဒီးအလုၢ်အပှ့ၤ လၢအဒိၣ်ဒီးကြၢးမးလၢတၢ်စံးထီၣ်ပတြၢၤအီၤ တၢ်ပာ်ဒိၣ်အီၤထီဘိန့ၣ်လီၤ. ပှၤပိာ်မုၣ်ပိာ်မၢၤလၢ ယူးယီၣ်ပာ်ကဲကစၢ်ယွၤအိၣ်ဒီးတၢ်ကဲပှၤလၢအဂ့ၤသ့ၣ်တဖၣ် လုၢ်ဒိၣ်ပှ့ၤဒိၣ် လီၤဂာ်ဒ်သိးဒီးတၢ်မျၢ်, တဲဒၣ် လံာ်စီဆှံဝဲပပှၤကညီကိးလၢတၢ်မျၢ်လီၤ. တၢ်လၢကလီၤဝါကလီၤကိးလၢ rubies, တၢ်လၢ ruby န့ၣ်မ့ၢ်လၢၢ်ဖးဂီၤ လၢပကိးလၢပတ္တမြားသ့ၣ်တဖၣ် လုၢ်ဒိၣ်ပှ့ၤဒိၣ်ဒိၣ်မးလီၤ. လံာ်ဝဲန့ၣ်လီၤဆီဒီးလံာ်အဂၤသ့ၣ်တဖၣ်တၢ်ကွဲးအီၤလီၤ. အါတက့ၢ်န့ၣ် ပှၤလၢပျၢၤထီန့ၣ် ပှၤပိာ်မုၣ်ပိာ်မၢၤဝဲတပာ်ဝဲ တၢ်လုၢ်တၢ်ပှ့ၤကဲၣ်ဆိးဘၣ်. ဘၣ်ဆၣ်မ့ၢ်ကတိၤဒိ 31 ဒီး ပှၤကွဲးတၢ်တဂၤန့ၣ် ပာ်ဖျါဝဲဒၣ်ပှၤပိာ်မုၣ်သ့ၣ်တဖၣ်လုၢ်ပှ့ၤအီၤလီၤ. ပှၤကွဲးလံာ်မ့ၢ်မတၤလဲၣ်, ဒီးတၢ်ဆၢကတီၢ် ကွဲးဝဲခဲလၢာ်န့ၣ် စီၤပၤၡလိၤမိၣ်လီၤ. ပှၤကွဲးတၢ်န့ၣ်မ့ၢ်ဝဲဒၣ် ဒ်မ့ၢ်ပှၤကွဲးဒံးတဘ့ၣ်အသိးန့ၣ် ပကထံၣ်ဘၣ်အီၤလၢ လံာ်တၢ်ကတိၤဒိအခီၣ်ထံးဒ်န့ၣ်လီၤ. အဝဲပာ်ဖျါဝဲလၢယၤယကွဲးဒၣ်ဝဲနီၤ, အဝဲပာ်ဖျါလီၤအမံၤ. ပှၤကွဲးတၢ်မ့ၢ်စီၤၡလိၤမိၣ်, ယဘၣ်တၢ်ပာ်ဖျါထီၣ်ကဒီးအမံၤလၢဆၢဒိၣ်အဂၤသ့ၣ်တဖၣ်ဒ် ဆၢဖိ 10 ဆၢဖိ 1 မ့ၢ်ဂ့ၤ, လၢအဆၢဒိၣ် 22 ဆၢဖိ 16, လၢအဆၢဒိၣ် 25 တုၤလၢ 29 န့ၣ် တၢ်ဂ့ၢ်န့ၣ် အဝဲပာ်ဖျါဝဲလၢအဝဲ ဝဲဒၣ်လၢအကွဲးတၢ်န့ၣ်လီၤ. ဘၣ်ဆၣ်ဒီး လၢအဆၢဒိၣ်တနီၤဒ် ဆၢဖးဒိၣ် 22 ဆၢဖိ 17, ဆၢဖးဒိၣ် 30 ဆၢဖိ 1, ဆၢဖးဒိၣ် 31 ဆၢဖိ 1 သ့ၣ်တဖၣ်အပူၤန့ၣ် ပကထံၣ်ဘၣ်လၢပှၤကွဲးတၢ်အဂၤသ့ၣ်တဖၣ် အိၣ်စ့ၢ်ကီးလီၤ. တမ့ၢ်ထဲအဝဲတဂၤဘၣ်နီၤ, ဘၣ်တဘၣ်အဝဲကထၢဖှိၣ်က့ၤဝဲတၢ်ကူၣ်တနီၤလီၤ. ပှၤတ့လံာ်တ့လဲၢ် ပှၤ scholar ဖိသ့ၣ်တဖၣ် အါဂၤန့ၣ် နာ်ဝဲဒၣ်လၢစီၤၡလိၤမိၣ်န့ၣ် ကွဲးဝဲဒံးတၢ်ကတိၤဒိဒီတဘ့ၣ်ညါဘၣ်ဆၣ် ပၢနုာ်ဝဲပှၤကွဲးတၢ်သ့ၣ်တဖၣ် ဒ်ပှၤကူၣ်တၢ်သ့ ကွဲးတၢ်, စီၤအၤကူၣ်ကွဲးတၢ်, စီၤပၤလမူၤအ့လး အမံၤစ့ၢ်ကီးန့ၣ်လီၤ. မ့ၢ်အဝဲတၢ်ပာ်ကဲပှၤကွဲးတၢ်အဂၤသ့ၣ်တဖၣ်အတၢ်ကွဲး လၢအဝဲဟံးန့ၢ်ဝဲဒီး တုၤဝဲလၢတၢ်ကွဲးဒ်တၢ်ကတိၤဒိအပူၤန့ၣ်လီၤ. ပကွဲးလံာ်ကွဲးလဲၢ်သ့ၣ်တဖၣ်န့ၣ် ဒီးပဟံးန့ၢ်ပှၤတၢ်ဘၣ်နီၤ, ပဟံးန့ၢ်ပှၤတၢ်န့ၣ် ပာ်ဖျါလီၤပှၤန့ၣ်အမံၤလီၤ. ယကွဲးတၢ်ဝဲန့ၣ် ယဟံးန့ၢ်လၢမတၤမတၤကတိၤတၢ်လီၤ, မတၤကွဲးတၢ်လီၤ, ပာ်ဖျါအီၤနီၤ. စီၤၡလိၤမိၣ်သနာ်က့န့ၣ် အဝဲကွဲးတၢ် ပၢနုာ်ဝဲပှၤကူၣ်ဘၣ်ကူၣ်သ့တၢ်ကွဲးသ့ၣ်တဖၣ် စီၤအၤကူၣ်, စီၤပၤၡမူၤအ့လး, စီၤပၤလမူၤအ့လးသ့ၣ်တဖၣ်တၢ်ကွဲးဘၣ်နီၤ, အဝဲပာ်ဖျါဝဲပာ်ကဲဝဲဘၣ်နီၤ. တၢ်ပာ်ဖျါထီၣ်က့ၤလံာ်တၢ်ကတိၤဒိအဆၢဒိၣ် 25 တုၤလၢအဆၢဖးဒိၣ် 29, ဒ်စီၤပၤၡလိၤမိၣ်ကွဲးဝဲအသိးန့ၣ် ဘၣ်တၢ်ပၢနုာ်အီၤလၢလံာ်တၢ်ကတိၤဒိအပူၤဒၣ် ဖဲအဝဲသံဝံၤအနံၣ် 200 ဝံၤမးလီၤ. ဘၣ်မနုၤန့ၣ် အဝဲပာ်ဖှိၣ် ပာ်ကွဲးပှၤတၢ်ကွဲးသ့ၣ်တဖၣ်ဘၣ်နီၤ, ပာ်တၢ်ပှၤကူၣ်ဘၣ်ကူၣ်သ့အဂၤလၢတၢ်ကွဲးန့ၣ် ပာ်ဃုာ်ဝဲအီၤလီၤ. ဘၣ်ဆၣ်ဒီးမ့မ့ၢ်လၢအဆၢဖးဒိၣ် 25 တုၤလၢ 29 အီၤန့ၣ် စီၤၡလိၤမိၣ်တၢ်ကွဲးဝဲန့ၣ်န့ၣ် ဘၣ်တၢ်ပၢနုာ်ကဒါက့ၤဒၣ်လၢအဝဲသံဝံၤအလီၢ်ခံ, ဘၣ်တဘၣ်ဖဲမူအခါန့ၣ် ဘၣ်ပၢနုာ်ဒံးဘၣ်နီၤ. လံာ်တၢ်ကတိၤဒိအခီၣ်ထံးကတၢၢ်တဘ့ၣ်လၢမ့ၢ်ဆၢဒိၣ် 1 တုၤလၢ 24 အီၤန့ၣ် ပှၤအါဂၤနာ်လၢစီၤၡလိၤမိၣ်ကွဲးဝဲဒီး ပာ်ဖှိၣ်က့ၤပှၤဂၤတၢ်ကွဲးတနီၤ, ဒီးတၢ်ဆၢကတီၢ်ကမ့ၢ်ဝဲဒၣ်ဖဲ BC တၢ်ခးနး 270 တုၤလၢ 230 ဖဲအဝဲမ့ၢ်စီၤပၤဆၢကတီၢ် ဒီးဖဲ BC 720 အပူၤတ့ၢ်န့ၣ် အဆၢဒိၣ် 25 တုၤလၢ 29 န့ၣ် ဘၣ်တၢ်ပာ်ဖှိၣ်မၤအါထီၣ်လၢလံာ်တၢ်ကတိၤဒိအပူၤန့ၣ်လီၤ. တဘျီလၢပကွဲးတၢ်န့ၣ် မၤတၢ် နောက်ဆက်တွဲ ဝဲအိၣ်ဘၣ်နီၤ, ပကွဲးက့ၤလၢခံဒီးန့ၣ် ပလံာ်လၢညါတဘ့ၣ်ပထုးလီၤဝံၤလံ, ဘၣ်လၢခံပှၤ ပကွဲးကွဲးကွဲးတၢ်လၢ ပှၤကွၢ်ဂ့ၤဒီးပှၤပာ်ပၢနုာ် ပသံလီၤခံပှၤ ပှၤပၢနုာ်ကဒါက့ၤသ့ဘၣ်နီၤ. ယွၤဂ့ၢ်ပီညါအတၢ်ဟ့ၣ်ထီၣ် ပကတဲလၢ theological contribution မ့ၢ်ဝဲဒၣ် ပှၤအံၣ်စရ့လးဖိတၢ်ဟ့ၣ်ထီၣ် ပှၤကူၣ်တၢ်သ့ wise men လၢဟီၣ်ခိၣ်ထံကီၢ်သ့ၣ်တဖၣ်အတၢ်ဆိကမိၣ် လၢလီၤဆီဒီးပှၤလုၢ်ဒိၣ်ပှ့ၤဒိၣ်ဝဲသ့ၣ်တဖၣ်, ဒီးတၢ်ကူၣ်သ့အမ့ၢ်ဒီးအတၢ်ဂ့ၢ်ခိၣ်သ့ၣ်န့ၣ် မ့ၢ်ဒၣ်တၢ်ယူးယီၣ်ပာ်ကဲကစၢ်ယွၤ ဒီးတၢ်ပျံၤကစၢ်ယွၤန့ၣ်လီၤ. တုၤနယူးယီၣ်ပာ်ကဲကစၢ်ယွၤ နပျံၤကစၢ်ယွၤန့ၣ် နဟးဆှဲးတၢ်အၢတၢ်သီဒီး နကဲထီၣ်ပှၤ wise men ပှၤကူၣ်ဘၣ်ကူၣ်သ့ ပှၤကူၣ်တၢ်သ့တဂၤန့ၣ်လီၤ. တၢ်ဂ့ၢ်လီၤဆီလၢပကဆိကမိၣ်သကိးအီၤ, လၢပတၢ်ဖးဒီးမၤလိလံာ်တၢ်ကတိၤဒိအံၤ ပကဘၣ်သ့ၣ်ညါလၢ ပတဘၣ်ဟံးန့ၢ် တၢ်ကတိၤကူၣ်သ့ wise saying သ့ၣ်တဖၣ် အတၢ်အၢၣ်လီၤအီလီၤလိၤလိၤထီဘိန့ၣ်ဘၣ်. လံာ်တဘ့ၣ်အံၤန့ၣ် ကဆှၢတၢ်ပှၤဆူတၢ်ဘၣ်ထွဲဒီးယွၤ တၢ်အၢၣ်လီၤအီလီၤ ဒီးတဘၣ်ဃးဒီးသူၣ်ဂ့ၢ်သးခုတကပၤန့ၣ်ဘၣ်, တကပၤန့ၣ်လီၤ. အဒိန့ၣ်ဖဲဆၢဒိၣ် 1 ဆၢဖိ 2 န့ၣ် ပှၤလၢတိၢ်န့ၢ်ယွၤတၢ်မၤလိာ်တဖၣ်န့ၣ် သးသမူကထီဝဲအဂ့ၢ်န့ၣ် ပကဘၣ်သ့ၣ်ညါလၢပသးသမူလၢဟီၣ်ခိၣ်ထီမ့ၢ်ဂ့ၤ ဖုၣ်မ့ၢ်ဂ့ၤ ယွၤအတၢ်မၤလိာ်န့ၣ်ဒ် ပကဘၣ်တိၢ်န့ၢ်ဖံးဃာ်အီၤ မ့ၢ်တၢ်လၢအကါဒိၣ်န့ၣ်လီၤ. အဃိန့ၣ် ပမ့ၢ်ဟံးန့ၢ်လိၤလိၤဒ်ကမၣ်အီၤနီၤ, ပှၤလၢတိၢ်န့ၢ်ဖံးဃာ်ပှၤလၢပျံၤကစၢ်ယွၤသ့ၣ်တဖၣ်န့ၣ် အတၢ်အိၣ်မူန့ၣ်ကဖုၣ်ဝဲလီၤ, အကထီဝဲလီၤ. ဒိန့ၢ်ကစၢ်ယ့ၣ်ၡူးခရံာ်, အဝဲမ့ၢ်ပှၤတဂၤလၢတိၢ်န့ၢ်ယွၤအတၢ်မၤလိာ် ပသးသမူတထီ, ပမ့ၢ်ဟံးန့ၢ်လိၤလိၤတသ့ဘၣ်, တၢ်လၢအကါဒိၣ်အီၤန့ၣ် ပကဘၣ်တိၢ်န့ၢ်ယွၤအတၢ်မၤလိာ်, တၢ်အိၣ်မူဖုၣ်မ့ၢ်ဂ့ၤထီမ့ၢ်ဂ့ၤ, ဒ်တဘ့ၣ်အတၢ်ကွဲးလၢပဘၣ်မၤနၢၤအီၤ တၢ်ဃုသ့ၣ်ညါလံာ်တၢ်ကတိၤဒိ survey of Proverbs, လံာ်တၢ်ကတိၤဒိအတၢ်မၤကွၢ်စိ မ့ၢ်ဝဲဒၣ် ဆၢဖးဒိၣ် 1 ဆၢဖိ 1 တုၤလၢ 7 အီၤလီၤ. ဆိကမိၣ်ဝဲတခါဒီး တသ့ထီကစီၣ်ပကဖး ဒိကနၣ်သကိးန့ၣ်လီၤ. လံာ်တၢ်ကတိၤဒိ အဆၢဒိၣ် 1 အဆၢဖိ 1 တုၤလၢ 7 အံၣ်စရ့လးအစီၤပၤစီၤဒၤဝံးအဖိခွါစီၤၡလိၤမိၣ်အတၢ်ကတိၤဒိ, ဒ်သိးပှၤကသ့ၣ်ညါတၢ်ကူၣ်သ့ဒီးတၢ်သိၣ်လိ, ဒ်သိးအနၢ်ကပၢၤပှၤသူၣ်ဆးသးဆးအတၢ်ကတိၤ, ဒ်သိးအကဒိးန့ၢ်တၢ်ကူၣ်ဘၣ်ကူၣ်သ့, တၢ်တီတၢ်လိၤ, ဒီးတၢ်စံၣ်ညီၣ်, ဒီးတၢ်အသးစၢၤဆၢတဖၣ်အတၢ်သိၣ်လိ, ဒ်သိးအကဒုးကူၣ်သ့ပှၤလၢအတမၤလိဘၣ်တၢ်ဘၣ်ဒီး, ဟ့ၣ်တၢ်သ့ၣ်ညါဒီးတၢ်ဒုးပလီၢ်အသးလၢပှၤဖိသၣ်ခွါတဖၣ်လီၤ. မ်ပှၤကူၣ်တၢ်သ့ကနၣ်တက့ၢ်. မ်အမၤလိတၢ်ကအါထီၣ်, ဒီးပှၤလၢအသူၣ်ဆးသးဆးကန့ၢ်ဘၣ်တၢ်ဒုးကူၣ်တၢ်လီၤ. အန့ၣ်ဒီးအနၢ်ကပၢၤတၢ်ကတိၤအဒိအယိာ်, ပှၤကူၣ်တၢ်သ့အကလုာ်အကထါ, ဒီးအပိာ်ပှီၢ်တၢ်လီၤ. တၢ်ပျံၤယွၤန့ၣ် မ့ၢ်တၢ်သ့ၣ်ညါခီၣ်ထံးလီၤ. တၢ်ကူၣ်သ့ဒီးတၢ်သိၣ်လိန့ၣ် ပှၤဟးဂီၤဖိတပာ်ကဲဘၣ်လီၤ. မ့ၢ်ဝဲမ့ၢ်ဒ်တၢ်ကတိၤဒိတၢ်မုၢ်ကွၢ်စိနီၤ, ပာ်ကွဲးဒၣ်တၢ်ကတိၤလၢညါဖုၣ်ကိာ်, ပတဲလၢအဝဲန့ၣ်တၢ်ကတိၤလၢညါဒီး ပာ်ဖျါထီၣ်အတၢ်ဂ့ၢ်မိၢ်ပှၢ်, ဒီးတၢ်မုၢ်လၢ်ကွၢ်စိလၢတၢ်ကွဲးလံာ်တဘ့ၣ်အံၤအဂ့ၢ်န့ၣ်လီၤ. လံာ်တၢ်ကတိၤဒိတဖၣ်ဆူပှၤသူၣ်ဘီၣ်သးစၢ်, အဝဲပှၤသူၣ်ဘီၣ်သးစၢ်ဒီးမ့ၢ်ဖးတၢ်ကတိၤဒိကိးမုၢ်နံၤဒဲးဒီး အဝဲန့ၣ်ဘၣ်ဆိၣ်ဂ့ၤလီၤဝဲန့ၣ် အတၢ်မ့ၢ်ကမၤနၢၤတၢ်ဘၣ်. ပှၤသူၣ်ဘီၣ်သးစၢ်လၢတဖးတၢ်ကတိၤဒိဒီးအိၣ်မူဒၣ်ဖဲအသးဒ်လဲၣ် ဖဲအသးလၢကမၣ်လဲၣ်လီၤ. အဝဲန့ၣ်ပာ်ဖျါဒၣ်ဖဲ 1 ဆၢဖးဒိၣ် 1 ဆၢဖိ 8 တုၤလၢ ဆၢဖးဒိၣ် 9 ဆၢဖိ 18 န့ၣ် လၢပှၤသးစၢ်ဒီးအဂီၢ်နီၤ. ဖဲလံာ်တဘ့ၣ်အံၤအတၢ်ကတိၤလၢညါဝံၤလီၢ်ခံန့ၣ် ပကထံၣ်ဘၣ်တၢ်ကတိၤဟ့ၣ်ဂံၢ်ဟ့ၣ်ဘါဝဲအထံၣ် 10 လၢစးထီၣ်ဝဲဒၣ်လၢယဖိခွါဧၢ န့ၣ်လီၤ. ဆၢဖးဒိၣ် 1 ဆၢဖိ 8 တုၤလၢ 98. တၢ်ကစီၣ်တဖၣ်အံၤန့ၣ် ဒုးနဲၣ်ပှၤလၢပၢ်တဂၤ စးထီၣ်တဲဘၣ်အဖိခွါတဂၤလၢ ကလူၤပိာ်ထွဲတၢ်ကူၣ်သ့တၢ်သးဆးအကျဲ, ဒီးလဲၤတၢ်လၢတၢ်ပျံၤယွၤအပူၤ, ဒ်သိးကမၤန့ၢ်တၢ်မၤနၢၤလၢတၢ်အိၣ်မူအဂီၢ်န့ၣ်လီၤ. ပကကဲထီၣ် successful life န့ၣ် ပကဘၣ်ပျံၤကစၢ်ယွၤ, ပကဘၣ်လူၤပိာ်ထွဲကစၢ်ယွၤ ထူကျဲယွၤကျဲ, ဒ်တလဲၤလၢပဟးဂီၤပူၤအကျဲတဂ့ၤအဂီၢ်န့ၣ် ဒ်တဘ့ၣ်တဆးလီၤပထံဘၣ်. တၢ်အိၣ်ဒီးတၢ်ကူၣ်သ့တၢ်သးဆး wisdom န့ၣ် တတူၢ်လိာ်ဝဲတၢ်ကွဲးတၢ်ကိးလၢ ပကမၤကမၣ်တၢ်ဒီး ပဟးဂီၤဖိအတၢ်မၤသ့ၣ်တဖၣ်န့ၣ်ဘၣ်. တဘျီလၢပတံၤသကိးဒီးကွဲးဝဲလၢပကလဲၤမနုၤမနုၤမနုၤ ပကလဲၤလူဖဲဧါ ပကလဲၤမၤကမၣ်မုၣ်ကမၣ်ခွါ ပကလဲၤမၤတံၤဘၣ်မး ပကလဲၤဂုၤတၢ် တၢ်န့ၣ် ပမ့ၢ်တကနၣ် လၢတၢ်ကူၣ်သ့တၢ်သးဆးန့ၣ် တတူၢ်လိာ်ဝဲဒၣ်တၢ်ကွဲးလၢကမၤကမၣ်တၢ်သ့ၣ်တဖၣ်ဘၣ်မး. ပှၤလၢအဃုထၢတူၢ်လိာ်တၢ်ကူၣ်သ့ wisdom တဖၣ်န့ၣ် ကဒိးန့ၢ်ဘၣ်တၢ်ထူၣ်ဖျဲးထီၣ်လၢတၢ်အၢတၢ်သီတၢ်စၢဃာ် ဒီးအိၣ်မူဘၣ်လၢတၢ်ဘံၣ်တၢ်ဘၢအပူၤန့ၣ်လီၤ. ဘၣ်န့ၣ်တၢ်အိၣ်မူန့ၣ် အဝဲကမၤန့ၢ် deliverance နီၢ်နီၢ် လၢတၢ်ဆဲးတၢ်အၢတၢ်သီသ့ၣ်တဖၣ် ဒီးကမၤန့ၢ်ဘၣ်တၢ်ဘံၣ်တၢ်ဘၢ security လၢတၢ်အိၣ်မူပူၤန့ၣ်လီၤ. ဆၢဖးဒိၣ် 1 တုၤလၢ 4 အီၤ တၢ်ကူၣ်သ့တၢ်သးဆးကတဒီတဒၢပှၤတဂၤလၢဖံးညၣ်တၢ်မုာ်တၢ်ပျီၣ် လၢကဟဲစိာ်တၢ်သဘံၣ်သဘီသ့ၣ်တဖၣ်, တုၤနလူၤတၢ်မုာ်တၢ်ပျီၣ်န့ၣ် နတိၢ်ဃီၤဒီးကလၢာ် နစ့ကလၢာ်, နနီၢ်ခိဒီးနမၤန့ၢ်တၢ်ဆူးတၢ်ဆါသ့ၣ်တဖၣ်, ဒီးနဟံၣ်ဖိဃီဖိကလီၤမုၢ်လီၤပှီၢ်တၢ်သ့ၣ်တဖၣ်အံၤ ဟဲစိာ်တၢ်သဘံၣ်သဘီ, ဒီးတၢ်ကြၢးတၢ်ကျူ, တၢ်ဘၢမါအဲၣ်ဘၢဝါ, ဒီးဃဲသဲမုၢ်တၢ်ကွဲး, တၢ်လ့ပစီသ့ၣ်တဖၣ်န့ၣ်လီၤ. ဆၢဖးဒိၣ် 5 တုၤလၢ 7 န့ၣ် ဝဲလၢပှၤသးစၢ်သ့ၣ်တဖၣ်အဂီၢ် ကွဲးဝဲဒၣ်ဂ့ၤဘၣ်ဘၣ်လီၤ. တၢ်ကူၣ်သ့တၢ်သးဆးအံၤ အခီၣ်ထံးခီၣ်ဘိဟဲလၢယွၤလီၤ. ဒီးအိၣ်ဒီးအဘျုးအဖှိၣ်ဒိၣ်မးအဃိန့ၣ် ပကဘၣ်ဟံးန့ၢ်အဲၣ်ဒိး, ဒီးပကဘၣ်အဲၣ်ဒိးအီၤ, ပကဘၣ်ဟံးန့ၢ်အီၤ, ပကဘၣ်အဲၣ်ဒိးအီၤ, ဒီးပကဘၣ်တူၢ်လိာ်အီၤန့ၣ်လီၤ. ဆၢဖးဒိၣ် 8 တုၤလၢ 9 အီၤ လံာ်တၢ်ကတိၤဒိပာ်ဖျါထီၣ်ပှၤဟးဂီၤဖိ, ပှၤဟးဂီၤဖိကိးဝဲဒၣ်လၢ fool လွံၢ်ကလုာ်န့ၣ်လီၤ. တၢတဖုန့ၣ် ပှၤအီပီပှၤငီငါသ့ၣ်တဖၣ်, ပှၤတဖုဒ်အခိၣ်နူာ်တအိၣ်ကဲၣ်ဆိးလီၤ. မၤသးဒီးအီပီငီငါဒ်န့ၣ်, ခံဖုတဖုအံၤန့ၣ် ပှၤအိၣ်မူဒၣ်ဖုဖုညီညီလီၤ. အတၢ်အိၣ်မူန့ၣ်တ serious ဘၣ်. အိၣ်မူဒၣ်ဖုဖုညီညီ မ့ၢ်လၢလၢဟံးလၢဝါလါမးနီၤ, ပကတဲ အိၣ်မူတဃၢဘၣ်ဘၣ်န့ၣ်, ဖုဖုညီညီလီၤ. သၢကလုာ်တကလုာ်န့ၣ် ပှၤဒုၣ်ဒွဲၣ်စုအၢတၢ်, ပှၤဒုၣ်ဒွဲၣ်တၢ် ထံၣ်ဝဲပှၤပိာ်မုၣ်ဖိလၢကျဲန့ၣ် ဟးဒုၣ်ဒွဲၣ်ဝဲ ဟးကလီကလးဝဲဒ်န့ၣ်စ့ၢ်ကီးမးနီၤ, ပှၤဒုၣ်ဒွဲၣ်စုအၢတၢ်, ပှၤလဲၤဘါယွၤန့ၣ် အသုလဲၤဘါသုမၤလၢာ်တၢ်ဆၢကတီၢ်ကလီကလီလီၤ, ပှၤဒ်န့ၣ်စ့ၢ်ကီးမးနီၤ. လွံၢ်ကလုာ်တကလုာ်န့ၣ် ပှၤပာ်သးကဖၢလၢသ့ၣ်တဖၣ်န့ၣ်လီၤ. တလိၣ်မတၤမးဘၣ်, ယအိၣ်မူယၤတဂၤသ့လီၤ. လူၤယမိၢ်ယပၢ်အတၢ်တူၢ်ယၤဘၣ်, တလူၤယတံၤသကိးယသရၣ်သမါလၢတူၢ်လိာ်ယၤဘၣ်, တလူၤကစၢ်ယွၤဘၣ်, ပှၤပာ်တၢ်ကဖၢလၢလၢအိၣ်မူတ့, တဲတဂၤဧိၤန့ၣ် self sufficient, ပကတဲလၢ self sufficient, ပှၤကဖၢလၢသးဒ်န့ၣ်လီၤ. ပှၤဟီၣ်ကဝီၤဖိစံးတၢ်န့ၣ် တမ့ၢ်ပှၤလၢအခိၣ်နူာ်တလၢတပှဲၤတဂၤန့ၣ်ဘၣ်. မ့မ့ၢ်ပှၤလၢစံးလီၤအသးလၢ အနီၢ်ကစၢ်ဒၣ်ဝဲန့ၣ် လၢဝဲပှဲၤဝဲလီၤ. ဒီးပတဲဖဲမုၢ်ဂၤန့ၣ် self sufficient, ဒီးပာ်ဒိၣ်လီၤလၢ်ထဲအသး, ဒီးစံးဝဲလၢကစၢ်ယွၤန့ၣ် တအိၣ်ဘၣ်န့ၣ်လီၤ. ပှၤဒ်န့ၣ်လၢခံန့ၣ် အတၢ်အိၣ်မူဟးဂီၤလီၤ. နကလဲၤ self sufficient ကသ့သ့ဧါ. နတၢ်အိၣ်မူန့ၣ်တလိၣ်လီၤ, နဒိၣ်ဘၣ်ပှၤဂၤအတၢ်မၤစၢၤ, နဒိၣ်ဘၣ်ကစၢ်ယွၤအတၢ်မၤစၢၤ, နအိၣ်မူလၢနဂံၢ်နဘါဒၣ်ဝဲတသ့ဘၣ်. ပတဲဘၣ်တဘၣ်သန့ၤသုသးလၢသုနီၢ်ကစၢ်ဒၣ်ဝဲတဂ့ၤ, သန့ၤသုသးလၢကစၢ်ယွၤလၢသုကျဲခဲလၢာ်အပူၤတက့ၢ်. ဒီးကစၢ်ယွၤကမၤလိာ်သုကျဲလီၤ. မ့မ့ၢ်ဝဲဒၣ် ပလံာ်တၢ်ကတိၤဒိတဘ့ၣ်န့ၣ် အတၢ်ဟ့ၣ်ကူၣ်ဖးဝါအီၤလီၤ. စီၤဘၤၡလိၤမိၣ်အတၢ်ကတိၤသ့ၣ်တဖၣ်, နကထံၣ်ဘၣ်လၢအဆၢဖးဒိၣ် 10 ဆၢဖိ 1 တုၤလၢဆၢဖးဒိၣ် 24 ဆၢဖိ 34, လၢဆၢဒိၣ်ဒိၣ်ထးသ့ၣ်တဖၣ်အံၤန့ၣ်ပူၤန့ၣ် တၢ်ရဲၣ်လီၤကျဲၤလီၤ, တၢ်ရဲၣ်ကျဲၤလီၤတၢ်ဂ့ၢ်လၢအိၣ်ဒီးအခိၣ်တီန့ၣ် ကအိၣ်ဒၣ်ဆံးတက့ၢ်အဃိန့ၣ်လီၤ. မ့မ့ၢ်တၢ်ဂ့ၢ်မိၢ်ပှၢ်အကရူၢ်အဃိန့ၣ် ကအိၣ်ဝဲတနီၤန့ၣ်လီၤ. တဒိန့ၣ် 26 ဆၢဖိ 1 တုၤလၢ 12, 13 တုၤလၢ 16 ဆၢဖးဒိၣ်ဘၣ်လီၤ. ဒီးဆၢဖးဒိၣ် 20 တုၤလၢဆၢဖးဒိၣ် 22, အဝဲန့ၣ်ပထံၣ်ဘၣ်ဒ်န့ၣ်ဘၣ်နီၤ. တမ့ၢ်ဘၣ်နီၤ, ဆၢဖးဒိၣ် 26 ဆၢဖိ 1 တုၤလၢ 12, ဆၢဖိ 13 တုၤလၢ 16, ဆၢဖိ 20 တုၤလၢ 22 ဘၣ်နီၤ. ဘၣ်ဆၣ်မ့မ့ၢ်တၢ်ကတိၤဒိလၢအိၣ်ထဲတဆၢဖိန့ၣ် နကထံၣ်ဘၣ်အီၤ အါဒၣ်တက့ၢ်န့ၣ်လီၤ. ထဲတဆၢဖိ တၢ်ဂ့ၢ်အိၣ်ထဲတခါလီၤဘၣ်နီၤ. စီၤပၤၡလိၤမိၣ်အတၢ်ပာ်ဖျါထီၣ်တၢ်ကတိၤဒိဝဲဒၣ် 175 ဘီန့ၣ်လီၤ. 175 ဘီညါ, မ့ၢ်န့ၣ်တၢ်ကူၣ်ဘၣ်ကူၣ်သ့လၢကစၢ်ယွၤအဝဲပာ်ဖျါထီၣ်ဝဲ 175 ဘီ. လၢဆၢဒိၣ် 10 တုၤလၢဆၢဒိၣ် 15 အပူၤန့ၣ် နကထံၣ်ဘၣ် တၢ်ထိၣ်သတြီၤ, တၢ်ထိၣ်သတြီၤလၢဘၣ်ဒီးတၢ်ကမၣ်, တၢ်ဘၣ်ဒီးတၢ်ကမၣ် ထီဒါလိာ်သးအဂ့ၢ်, ထီဒါလိာ်သးအဂ့ၢ်, ဒီးမ့မ့ၢ်အဆၢဖိအိၣ်ဝဲဒၣ် 19 ဆၢ လၢသူဝဲဒၣ် antithetic parallelism, အဝဲန့ၣ်တၢ်ကတိၤခံကျိၤ ခီၣ်ထံးတကျိၤလၢလၢခံတကျိၤန့ၣ် ထီဒါလိာ်သးဘၣ်, နကိးဒၣ်လၢ parallelism, ဒ်ပစံးတၢ်အသိး တၢ်ကတိၤခီၣ်ထံးတကျိၤန့ၣ် ထီဒါလိာ်သးဒီး တၢ်ကတိၤလၢခံတကျိၤန့ၣ်လီၤ. အဆၢဒိၣ် 16 ဆၢဖိ 1 တုၤလၢဆၢဒိၣ် 22 ဆၢဖိ 16, ဒုးထံၣ်ပှၤတၢ်သကဲးပဝးလၢအဂ့ၤ, တၢ်သကဲးပဝးလၢအမ့ၢ်အတီခဲလၢာ်ဘၣ်ဆၣ် မ့မ့ၢ်တၢ်ကတိၤဒိ 18 ခါန့ၣ် သူဝဲ synonymous parallelism, အခီပညီမ့ၢ်ဝဲဒၣ် တၢ်ကတိၤလၢအလီၤဂာ်လိာ်သး, မ့တမ့ၢ်တၢ်ဆိကမိၣ် တၢ်ကတိၤလၢလဲၤတၢ်တဃဲၤတဃဲၤန့ၣ်လီၤ. တၢ်ကတိၤတၢတကျိၤ, တၢ်ကတိၤခံတကျိၤန့ၣ် လဲၤတၢ်လၢပီၣ်လိာ်သးအခံဘၣ်နီၤ, ခီပညီတထီဒါလိာ်သးဘၣ်, မ့တမ့ၢ်ကွဲးဂ့ၤလီၤဝဲ လဲၤတၢ်တဃဲၤတဃဲၤန့ၣ်လီၤ. ပှၤကူၣ်ဘၣ်ကူၣ်သ့တၢ်ကတိၤသ့ၣ်တဖၣ်အံၤန့ၣ် ဆၢဖးဒိၣ် 22 ဆၢဖိ 17 တုၤလၢ 24 တုၤလၢ 34 လီၤ. ဘၣ်တၢ်ပာ်လီၤခံကရူၢ်န့ၣ်လီၤ. လၢကရူၢ်တၢအပူၤန့ၣ် ပကထံၣ်ဘၣ်အီၤအခါ 30, ဆၢဖးဒိၣ် 22 ဆၢဖိ 17 တုၤလၢ 24 ဆၢဖိ 22, လၢကရူၢ်ခံအပူၤအံၤန့ၣ် ပကထံၣ်ဘၣ်အီၤဃုခါန့ၣ်လီၤ. လၢကရူၢ်တၢအံၤန့ၣ် အခါ 30, လၢကရူၢ်ခံအံၤန့ၣ် ဃုခါ, ဆၢဖးဒိၣ် 24 ဆၢဖိ 23 တုၤလၢ 34 န့ၣ်လီၤ. ဝဲန့ၣ် လီၤတဲာ်တၢ်ကျဲၤလီၤဝဲ တၢ်သ့ၣ်တဖၣ် ဒ်သိးပဖးဒီးပကနၢ်ပၢၢ်အါလီၤဘၣ်, တၢ်ဝဲန့ၣ်လီၤ. ပတဲလၢ highlights သ့ၣ်တဖၣ်, outline သ့ၣ်တဖၣ် တၢ်ကတိၤလၢဘၣ်တၢ်ကွဲးကူအီၤလၢစီၤပၤဃံးစကံယၤအပှၤသ့ၣ်တဖၣ်, စီၤပၤဃံးစကံယၤသနာ်က့န့ၣ် မၢအပှၤလၢကွဲးကူက့ၤစီၤပၤၡလိၤမိၣ်, တၢ်လၢပှၤခံဂၤ စီၤပၤခံဂၤန့ၣ် အနံၣ်အလါ ပကတဲဒ်လဲၣ်, စီၤပၤၡလိၤမိၣ်န့ၣ်အိၣ်လၢ BC 900 အပူၤတ့ၢ်န့ၣ်မ့ၢ်နီၤ, စီၤပၤဃံးစကံယၤန့ၣ် အိၣ်ဒၣ်လၢ BC 500 600 လံန့ၣ်လီၤ. အဝဲမၢအပှၤလၢကွဲးကူက့ၤစီၤပၤၡလိၤမိၣ်အတၢ်ကွဲးလီၤမ့ၢ်နီၤ, ပကထံၣ်ဘၣ်အီၤလၢ 25 ဆၢဖိ 1 တုၤလၢ 29, 29 တုၤလၢ ဆၢဖးဒိၣ် 19, 17, 17 တၢ်ကတိၤလၢ တၢ်ကတိၤဒိလၢ ဘၣ်တၢ်ထၢဖှိၣ်က့ၤအီၤလၢစီၤပၤၡလိၤမိၣ်သ့ၣ်တဖၣ်, ဘၣ်တၢ်ကွဲးကူက့ၤအီၤ လၢစီၤပၤဃံးစကံယၤအပှၤကွဲးလံာ်သ့ၣ်တဖၣ်န့ၣ်လီၤ. ကတိၤဒိ 25 ဆၢဖိ 1, တၢ်ကတိၤဒိလၢအဆၢဒိၣ် 25 တုၤလၢ 29 အပူၤန့ၣ် မ့ၢ်တၢ်ကွဲးသ့ၣ်တဖၣ်လၢ ဒိးသန့ၤထီၣ်အသးလၢစီၤပၤၡလိၤမိၣ်အတၢ်ကွဲးလၢခီၣ်ထံးတတီၤန့ၣ်လီၤ. စီၤပၤၡလိၤမိၣ်ကွဲးတၢ်အိၣ် 10 တီၤ, လၢတခါလၢ 11 နံၣ်န့ၣ် အဝဲသံဝံၤအနံၣ် 200 မးဒီး ပှၤပၢနုာ်လီၤကဒါက့ၤလၢ 10 လီၤဘၣ်. စီၤအၤကူးတၢ်ကတိၤဒိသ့ၣ်တဖၣ် လၢကလီၤဝါကီၢ်န့ၣ် ကိးလၢ Agur, စီၤပၤ စီၤ Agur ဝဲ, တၢ်ကတိၤဒိသ့ၣ်တဖၣ် 30 ဆၢဖိ 1 တုၤလၢ 3, တၢ်လၢစီၤ Agur, စီၤအၤကူးဝဲန့ၣ် မ့ၢ်မတၤလဲၣ်, ပှၤတကွဲးအဂ့ၢ်ကစီၣ်အိၣ်, ဒီးမ့ၢ် အလမီ လၢစီၤအံၣ်စရ့လးစီၤပၤကျါန့ၣ် ပှၤမံၤဒ်သိးပတနၢ်ဟူ, စီၤအၤကူးန့ၣ်မ့ၢ်မတၤလဲၣ်, ပတသ့ၣ်ညါ, ဘၣ်တဘၣ်န့ၣ်ကမ့ၢ် ပှၤလၢထံကီၢ်လၢအိၣ်ဘူးအိၣ်တ့ၢ်သ့ၣ်တဖၣ် စီၤပၤတဂၤဂၤ ပှၤကူၣ်ဘၣ်ကူၣ်သ့တဂၤဂၤတၢ်ကွဲးဒ်တဘၣ်အီၤနီၤ. ဘၣ်န့ၣ်စးလီၤဖဲ ဆၢဖးဒိၣ် 30 ဆၢဖိ 1 တုၤလၢ 31, လံာ်တၢ်ကတိၤဒိဆၢဒိၣ်လၢခံကတၢၢ် ခံဆၢဒိၣ်အံၤန့ၣ် ဘၣ်တၢ်ကွဲးအီၤလၢပှၤကူၣ်ဘၣ်ကူၣ်သ့ခံဂၤ လၢပှၤတသ့ၣ်ညါအဝဲသ့ၣ်ဘၣ်ဆၣ် အမံၤန့ၣ် မ့ၢ်ဝဲဒၣ်စီၤအၤကူးဒီး စီၤပၤလမူၤအ့လးန့ၣ်လီၤ. စီၤပၤလမူၤအ့လးအီၤန့ၣ် ပှၤတနီၤနီၤတဲဝဲဒၣ်လၢ တၢ်ဝဲကမ့ၢ်ဒၣ်စီၤပၤၡလိၤမိၣ် အကလီၢ်နၢ်မဲာ်, ကလီၢ်နၢ်မဲာ်စံးဒၣ်န့ၣ်, အဝဲပကွဲးလံာ်အီၤန့ၣ် ပမံၤနီၢ်ကီၢ်တမျိုး, ပှၤတနီၤနီၤန့ၣ် အကလီၢ်နၢ်မဲာ်အီၤန့ၣ်တမျိုး ဒ်န့ၣ်စ့ၢ်ကီးနီၤ. ဘၣ်တဘၣ်န့ၣ် ကမ့ၢ်ဝဲဒၣ်စီၤပၤၡလိၤမိၣ်လီၤ. မ့ၢ်စီၤအၤကူး ပှၤတဲတဘၣ်, ပှၤတနီၤနီၤဆိကမိၣ်လၢစီၤပၤလမူၤအ့လးန့ၣ် မ့ၢ်ဝဲဒၣ်စီၤပၤၡလိၤမိၣ်လီၤ. စီၤအၤကူးအတၢ်ကွဲးအါတက့ၢ်န့ၣ် မ့ၢ်တၢ်ကွဲးလၢအိၣ်ဒီးအချံၣ်, ဘၣ်န့ၣ် အတွဲအတွဲအိၣ်ဒီး အိၣ်ဒီးအကရူၢ်ဖိဒ်စ့ၢ်ကီး, မ့တမ့ၢ်ဘၣ်ဒီးအကရူၢ်ဖိသ့ၣ်တဖၣ်န့ၣ်လီၤ. စီၤပၤလမူၤအ့လးအတၢ်ကတိၤဒိသ့ၣ်တဖၣ်, အဝဲလၢခံကတၢၢ်တခါလီၤ. ဆၢဖးဒိၣ် 31 ဆၢဖိ 1 တုၤလၢ 31, အဆၢဒိၣ်လၢခံကတၢၢ်တဆၢအံၤန့ၣ် မ့ၢ်တၢ်ကွဲးလၢ ကွဲးဝဲဒ်ဧ့ၤဘြံၤအလံာ်မိၢ်ပှၢ်ဖျၢၣ် ဟဲဝဲတဖျၢၣ်ဘၣ်တဖျၢၣ်, ပတဲလၢပှၤကိးလၢတၢ်န့ၣ်မ့ၢ်နီၤ alphabet, တၢ်န့ၣ်ပှၤကိးစ့ၢ်ကီးလၢ acrostic, acrostic န့ၣ် A တၢ်မနုၤလဲၣ်, B တၢ်မနုၤလဲၣ်, C တၢ်မနုၤလဲၣ်, D တၢ်မနုၤလဲၣ်, ဧ့ၤဘြံၤလံာ်မိၢ်ပှၢ်တနၤဂ့ၤန့ၣ် ဘၣ်တၢ်ကွဲးအီၤတၢတဖျၢၣ်တၢ်မနုၤလဲၣ် 10 ဖျၢၣ်တၢ်မနုၤလဲၣ် လဲၤသးဒ်န့ၣ်မ့ၢ်နီၤ, လၢအိၣ်ဝဲ 22 ဆၢ လၢပာ်ဖျါထီၣ်ဝဲဒၣ် ပိာ်မုၣ်မါ လၢအိၣ်ဒီးတၢ်သကဲးပဝးလၢအဂ့ၤ, တၢ်ကူၣ်တၢ်သ့တဂၤအဂ့ၢ်န့ၣ်လီၤ. ဆၢဖးဒိၣ် 31 ဆၢဖိ 10 တုၤလၢ 31 န့ၣ်လီၤ. လံာ်တၢ်ကတိၤဒိအဂ့ၢ်ခိၣ်သ့ၣ်ဖုၣ်ကိာ်သ့ၣ်တဖၣ် ပတဲလၢ outline of Proverbs လံာ်တၢ်ကတိၤဒိအတၢ်မုၢ်လၢ်ကွၢ်စိဒ်ပဖးပမ့ၢ်ဝံၤဘၣ်နီၤ, 1 တုၤလၢ 7, ခံအီၤန့ၣ် တၢ်ကတိၤဒိဆူပှၤသးစၢ်သ့ၣ်တဖၣ်အအိၣ်, 1 ဆၢဖိ 8 တုၤလၢ ဆၢဖးဒိၣ် 9 ဆၢဖိ 18, တၢ်ဒိကနၣ်မိၢ်ပၢ်အကလုၢ်, ဖဲဝဲလၢဖးဒိကနၣ်သကိး လံာ်တၢ်ကတိၤဒိ 1 ဆၢဖိ 8 လၢ 9 အီၤ လံာ်တၢ်ကတိၤဒိအဆၢဒိၣ် 1 အဆၢဖိ 8 ဒီး 9, ယဖိခွါဧၢ, ကနၣ်နပၢ်အသိးတၢ်တက့ၢ်, ဒီးလဲၤသဒၣ်နမိၢ်အသိးက့ၤသီက့ၤတၢ်တဂ့ၤ. အဂ့ၢ်ဒ်အံၤ, ကကဲထီၣ်တၢ်အဃံအလၤအခိၣ်ကျီၢ်လၢနခိၣ်အလိၤ, ဒီးဖဲတဝီလၢနကိာ်အလိၤလီၤ. အဝဲဘၣ်တဘၣ် ပမ့ၢ်ဝဲဒၣ်စီၤပၤၡလိၤမိၣ်သိးက့ၤသီက့ၤအဖိဧါ, မ့တမ့ၢ်အပၢ်သိးက့ၤသီက့ၤအီၤ, အဒိကနၣ်မိၢ်ပၢ်အကလုၢ်, အမိၢ်သိးက့ၤသီက့ၤ, ယဖိခွါဧၢ, ဒိကနၣ်ယကလုၢ်, ဝဲအစူၢ်အမိၢ်ပၢ်ကလုၢ်ဘၣ်နီၤ, ပိာ်မုၣ်ဖိမုၣ်ဖိခွါလၢ စူၢ်အမိၢ်ပၢ်ကလုၢ်, ပာ်ကဲမိၢ်ပၢ်, ဒုးယီၣ်ပာ်ကဲမိၢ်ပၢ်ကလုၢ်ကထါ ဒိကနၣ်ဝဲသ့ၣ်တဖၣ်ဒီးဘၣ်ဆိၣ်ဂ့ၤဘၣ်. ခါကဝီၤန့ၣ် ဟးဆှဲးတံၤသကိးအၢသီသ့ၣ်တဖၣ်, အဝဲဒၣ် ပကဖးန့ၣ် ဆၢဖးဒိၣ် 1 ဆၢဖိ 10 လၢ 19 ကထီစဲး ပကဖးတုၤ 15, အဝဲတၢ်စုသရၣ်မုၣ် တၢ်စုဖးတုၤ 15, 10 တုၤလၢ 15, မ့ၢ် တၢ်ကတိၤဒိအဆၢဒိၣ် 1 အဆၢဖိ 10 တုၤလၢ 15, ယဖိခွါ, ပှၤတၢ်ဒဲးဘးဖိမ့ၢ်ကလံးနၤဒီး, အၢၣ်လီၤအီလီၤတဂ့ၤ. မ့ၢ်စံးဟဲဒီးပှၤ, မ်ပကခိၣ်ခူသူၣ်လၢတၢ်သွံၣ်အဂီၢ်, မ်ပကခိၣ်တဒၢတၢ်လၢပှၤအတၢ်ဒဲးဘးတအိၣ်ဘၣ် ကလီကလီအကျဲအဂီၢ်တက့ၢ်. မ်ပကယူၢ်လီၤကွံာ်မူဒံးအီၤဒ်ပျုၢ်ပူၤအသိးန့ၣ်, ဒီးလၢအနီၢ်ဒီဂၤညါ ဒ်ပှၤလၢအလဲၤလီၤဆူတၢ်အပူၤအသိးန့ၣ်တက့ၢ်. ပကထံၣ်န့ၢ်တၢ်လုၢ်ဒိၣ်ပှ့ၤဒိၣ်အကလုာ်ကလုာ်, ပကမၤပှဲၤပဟံၣ်ဒီးတၢ်ဂုာ်န့ၣ်လီၤ. နဂီၢ် လီၤဘၣ်လၢပကျါ, ပကအိၣ်ဒီးထၢၣ်တဖျၢၣ်ဃီလီၤ. ယဖိခွါဧၢ, ပိာ်ကျဲဒီးအီၤတဂ့ၤ, တြီနခီၣ်လၢအကျဲပူၤတက့ၢ်. တၢ်ဟးဆှဲးတံၤသကိးအၢသီမ့ၢ်နီၤ, ဘၣ်တၢ်သိၣ်လိသီလိအီၤဖဲန့ၣ်, ပှၤစံးအီၤန့ၣ် ဃုတၢ်ကူၣ်သ့တၢ်သးစၢ်အကျဲ, တဂၤလၢထီနီၤ, 1 အဆၢဖိ 20 တုၤလၢဆၢဖးဒိၣ် 2 ဆၢဖိ 22 ဒီး ပတဖးလၢၤဘၣ်. ဝဲဒၣ်ပဘၣ်ဃုတၢ်ကူၣ်သ့တၢ်သးစၢ်အကျဲ, လၢဃၣ်ဒိၣ်အီၤန့ၣ် တၢ်ကူၣ်သ့တၢ်သးစၢ်အတၢ်ကဲဘျုး, အစ့ၢ်ကီးန့ၣ်ထီလီၤ. ပှၤတဂၤန့ၣ် ပနီၤလီၤန့ၢ်သ့လၢသုကဖးလၢ်သုတၢ်အီၤနီၤ, တၢ်ကူၣ်သ့တၢ်သးစၢ်အကျဲတၢ်ကဲဘျုး, ဒီးငါအီၤန့ၣ် တၢ်သူၣ်ကညီၤသးကညီၤပှၤအဂၤ, အသးထီလီၤ 27 တုၤလၢ 30, ပကဘၣ်အိၣ်လၢတၢ်သူၣ်ကညီၤသးကညီၤပှၤအဂၤန့ၣ်, ဒ်တၢ်ကတိၤဒိသိၣ်လိဘၣ်အီၤနီၤ. ဆူညါတကဒံးလီၤ. စးဖျၢၣ် ပာ်တၢ်ကတိၤလၢ တၢ်ကမၤန့ၢ်တၢ်ကူၣ်ဘၣ်ကူၣ်သ့, 4 ဆၢဖိ 1 တုၤလၢ 11, ဆးဘံအီၤန့ၣ် ဟးဆှဲးပှၤအၢပှၤသီ, ဘၣ်ဟးဆှဲးပှၤအၢပှၤသီန့ၣ် 4 ဆၢဖိ 14 တုၤလၢ 27, 22, ဆး ပၢနသးအတၢ်ဆိကမိၣ်, အဝဲတခါလၢတထီကစီၣ်အဃိန့ၣ်ဒီး ပကဖးဒိကနၣ်သကိးနီၤ, 4 ဆၢဖိ 23 တုၤလၢ 27. တၢ်ကတိၤဒိအဆၢဒိၣ် 4 အဆၢဖိ 23 တုၤလၢ 27, လၢနပၢၢ်တၢ်ခဲလၢာ်အဖီခိၣ်န့ၣ် ပၢၢ်နသးတက့ၢ်. အဂ့ၢ်ဒ်အံၤ, တၢ်အမူထီၣ်ပၢၢ်လၢအပူၤလီၤ. သူၣ်ပှ့ၤထးခိၣ်လီတၢ်လၢနအိၣ်, ဒီးပာ်ယံၤထီၣ်ပျုၤက့ၤဒီးနၤတက့ၢ်. မ်နမဲာ်ကွၢ်တၢ်လိၤလိၤ, ဒီးမ်နမဲာ်ဖံးအိၣ်စၢၤဆၢဖံးကလးလၢနမဲာ်ညါတက့ၢ်. ကွၢ်ဆိကမိၣ်နခီၣ်အကျဲ, ဒ်သိးနကျဲအိၣ်ကပူၤခဲလၢာ်ကအိၣ်ကျၢၤတက့ၢ်. ဆူစုထွဲဂ့ၤ, ဆူစုစ့ၣ်ဂ့ၤ, ဃၣ်နသးတဂ့ၤ. သူၣ်ကွံာ်နခီၣ်လၢတၢ်အၢအအိၣ်တက့ၢ်. မ့မ့ၢ် အဝဲတၢ်ပၢသူၣ်ပၢသးမ့ၢ်တအိၣ်ဒီး ပမၤကမၣ်ဘၣ်တၢ်လၢ 1 second 2 second အဃိသတးန့ၣ် ပမၤကမၣ်တၢ်သ့အီၤနီၤ. တၢ်ပၢသူၣ်ပၢသးတခါန့ၣ် လံာ်စီဆှံဝဲသိၣ်လိဘၣ်ဒ်န့ၣ်, ညၣ်အီၤန့ၣ် တဘၣ်အဲၣ်ဘၢမါအဲၣ်ဘၢဝါတဂ့ၤ. 5 ဆၢဖိ 1 တုၤလၢ 14, ပဖးန့ၣ် လွံၢ်ဆၢယဲၢ်ဆၢဝဲလီၤ. တၢ်စံးထီၣ်ပတြၢၤ အဆၢဒိၣ် 6 အဆၢဖိ 20 ဧါ, မ့ၢ် တၢ်ကတိၤဒိ 5 ဆၢဖိ 1 တုၤလၢ 5 မး, 1 တုၤလၢ 5. ယဖိခွါဧၢ, ကနၣ်ယတၢ်ကူၣ်သ့အကလုၢ်တက့ၢ်. ဒိးနနၢ်လၢယတၢ်ကူၣ်တၢ်ဆးအကလုၢ်တက့ၢ်. ဒ်သိးနကကွၢ်တၢ်ပလီၢ်နသး, ဒီးနပျုၢ်ကပၢၤတၢ်သ့ၣ်ညါအဂ့ၢ်လီၤ. အဂ့ၢ်ဒ်အံၤ, ပိာ်မုၣ်ဟးဂီၤန့ၣ် အပျုၢ်ဒုးလီၤစီၣ်ကနဲစီၣ်, ဒီးအထးခိၣ်ဘျ့န့ၢ်သိတက့ၢ်လီၤ. ဒီးအကတၢၢ်န့ၣ် ခးဝဲဒ်သဘုၣ်အပာ်စံးတူာ်အသိး, အ့ၣ်ဝဲဒ်နးလၢအကနၣ်အ့ၣ်ခံခီလၢာ်အသိးန့ၣ်လီၤ. အခီၣ်လဲၤလီၤဆူတၢ်သံအထွဲတၢ်န့ၣ် ပၢၢ်လၢပျုၢ်ပူၤလီၤ. မ့ၢ်အဝဲတၢ်အဲၣ်ဘၢမါအဲၣ်ဘၢဝါန့ၣ် ကစၢ်ယွၤသးဟ့ဒိၣ်မးနီၤ. တၢ်ဖျၢၣ် တီဒီးနမါနဝၤ, 5 ဆၢဖိ 15 တုၤလၢ 23, အဝဲတခါဒ်ထီတစဲးတနၢ်ဂ့ၤန့ၣ် ပကဖးကွၢ်ဒီး တၢ်ကတိၤဒိအဆၢဒိၣ် 5 အဆၢဖိ 15 နီၤ, 15 တုၤလၢ 23 လီၤ, တုၤလၢ 23 ကတၢၢ်လီၤနီၤ. အီထံလၢနထံပူၤဒၣ်နဲ, ဒီးထံလၢအယွၤလၢနထံထီၣ်ပၢၢ်အပူၤဒၣ်နဲန့ၣ်တက့ၢ်. မ်နထံထီၣ်ပၢၢ်ကယွၤလီၤလၢခိ, ဒီးထံကျိတဖၣ်လၢကျဲဖးလဲၢ်အပူၤန့ၣ်လီၤ. မ်အအိၣ်ထဲလၢနဂီၢ်ဒၣ်နဲ, ဒီးတမ့ၢ်ဘၣ်လၢပှၤဂၤအဂီၢ်, အိၣ်ဒီးနၤအဂီၢ်ဘၣ်. မ်နထံထီၣ်ပၢၢ်ဘၣ်တၢ်ဆိၣ်ဂ့ၤတက့ၢ်. ဒီးနကသးခုဒီးနဖိသးခွါထီၣ်အမါလီၤ. မ့ၢ်ဝဲလၢတၢ်ဟိမိၣ်အတၢ်အဲၣ်, ဒီးတၢ်ယုၢ်မိၣ်အဃံအလၤလီၤ. အဧိၤနၤဧိၤကဒုးဘျဲအီၣ်နၤကိးအကတီၢ်ဒဲး, ဒီးနကမၤမုာ်နသးလၢအတၢ်အဲၣ်တထံၣ်ဃီလီၤ. ဒီးယဖိခွါဧၢ, နကမၤမုာ်နသးလၢ ပိာ်မုၣ်ဟးဂီၤဒီး ဖိးပှၤတမှံၤပိာ်မုၣ်အနုာ်အနါန့ၣ် မ့ၢ်အဘၣ်မနုၤလဲၣ်. အဂ့ၢ်ဒ်အံၤ, ပှၤကညီအကျဲအိၣ်ဝဲလၢယွၤအမဲာ်ညါ, ဒီးကွၢ်ဆိကမိၣ်ဝဲအကျဲအိၣ်ကပူၤခဲလၢာ်အဂ့ၢ်အကျိၤလီၤ. အတၢ်အၢဒၣ်ဝဲကဖီၣ်န့ၢ်ပှၤတတီတလိၤ, ဒီးအတၢ်ဒဲးဘးဒၣ်ဝဲ အပျံၤကစၢဃာ်အီၤလီၤ. တၢ်သိၣ်က့ၤသီက့ၤတအိၣ်ဘၣ်ဒီး ကသံဝဲလၢ ကသံဝဲ, ဒီးလၢအသးခံးဒိၣ်အပူၤန့ၣ် ကဟးဖျိးကျဲလီၤ. မ့မ့ၢ် အဝဲန့ၣ် သိၣ်လိဘၣ်လၢပကဘၣ်တီဒီးပမါ, ဘၣ်တီဒီးပဝၤအိၣ်နီၤ. အအဲၣ်ဘၢမါအဲၣ်ဘၢဝဲလဲၣ်, မ့ၢ်ဃုာ်ဒီးပှၤဂုၤပှၤဂၤသ့ၣ်တဖၣ်ဒီး ဟံၣ်ဖိဃီဖိလီၤပှီၢ်တၢ်အၢတၢ်သီ ကဟဲပိာ်လီၤဆံ ဟံၣ်ဖိဃီဖိ ဖိမုၣ်ဖိခွါဒီးကဘၣ်မၤလဲၣ်တဘၣ်လၢ ထးဖျၢၣ်, ထးဖျၢၣ်, ဟးဆှဲးတၢ်အုၣ်ကီၤသးလၢပှၤဂၤအဂီၢ်, လီၤလီၤပဟးအုၣ်ကီၤပသးလၢပှၤဂၤအဂီၢ်ဝဲဒၣ် အန့ၣ်တၢ်မၤတကဲလီၤတဘီဒီး ကဲလီၤက့ၤလၢပတၢ်ကမၣ်အီၤ, အန့ၣ် 6 ဆၢဖိ 1 တုၤလၢ 5. ကတၢၢ်ဒိး ဆၢဒိၣ် 6 ဆၢဖိ 1 တုၤလၢ 5. ယဖိခွါဧၢ, နမ့ၢ်အုၣ်ကီၤနသးလၢနတံၤနသကိးအဂီၢ်, နမ့ၢ်ဟံးန့ၢ်ပှၤအစုလၢပှၤဂၤအဂီၢ်ဒီး, နမ့ၢ်ဘၣ်တ့ၢ်တၢ်လၢပျံၤသကွီၤလၢနထးခိၣ်အတၢ်ကတိၤ, နမ့ၢ်ဘၣ်တၢ်ဖီၣ်န့ၢ်နၤလၢနထးခိၣ်အကလုၢ်ဒီး, ယဖိခွါဧၢ, မၤတၢ်အံၤ, ဒီးမၤဖျဲးနသးတက့ၢ်. အဂ့ၢ်ဒ်အံၤ, နလီၤဘၣ်လံလၢနတံၤသကိးနသကိးအစုပူၤလံ, ဒီးလဲၤဆီလီၤနသး, ဒီးသဆၣ်ထီၣ်နတံၤနသကိးအခံတက့ၢ်. ဟ့ၣ်မံနမဲာ်တဂ့ၤ, ဟ့ၣ်မံခ့နမဲာ်ဖံးတဂ့ၤ. မၤပူၤမၤဖျဲးနသးဒ်တၢ်ဟိစဘံးလၢပှၤအစုပူၤအသိးန့ၣ်, ဒီးဒ်ထိၣ်တဘ့ၣ်လၢပှၤဖီၣ်န့ၢ်ထိၣ်အစုပူၤအသိးန့ၣ်တက့ၢ်. မ့ၢ်ဝဲဒၣ်ဘၣ်, ယဝဲတၢ်ကူၣ်ဘၣ်ကူၣ်သ့လၢပဘၣ်တၢ်သူၣ်ဖးသးဖးလၢတၢ်အုၣ်ကီၤသးလၢပှၤဂၤအဂီၢ်ဘၣ်နီၤ. လၢလါသဒါ ပဘၣ်ကၢၣ်ကျူတဂ့ၤ, ပှၤတဂၤဒုးပတဖးလၢၤဘၣ်. တၢ်ကၢၣ်တၢ်ကျူဒုးပသ့ၣ်ညါကိးဂၤဒဲးလီၤ. ပှၤတဂၤလၢအကၢၣ်ဒုး လဲၤထီၣ်လဲၤထီဘၣ်. နၤဆံးနီၤ, နၤဆံးအီၤန့ၣ် အဲၣ်ဘၢမါအဲၣ်ဘၢဝၤတဂ့ၤ. 26 ဆၢဖိ 20 တုၤလၢ ဆၢဖးဒိၣ် 7 ဆၢဖိ 27, ပှၤတဂၤပတဖးလၢၤဘၣ်. လါသဒါန့ၣ် ပာ်တခီ, ပာ်တခီ, ပှၤကိးလၢပာ်တခီ, တၢ်စံးထီၣ်ပတြၢၤ တၢ်ကူၣ်သ့တၢ်သးဆး, အဝဲန့ၣ် 8, ဆၢဖးဒိၣ် 8 1 တုၤလၢ ဆၢဖးဒိၣ် 9 ဆၢဖိ 12 အီၤ, ဖးထီဝဲညါန့ၣ်, ဝဲဒၣ် ဖးပဝံၤ, ဖးပဝံၤအီၤန့ၣ် ပိာ်မုၣ်ဟးဂီၤ ပဘၣ်ဟးဆှဲးအီၤလီၤ. 9 ဆၢဖိ 13 တုၤလၢ 18, အဝဲတခါဒ်ဝဲ လံာ်စံယၢ်ဆၢဖိကဖးဒိကနၣ်တကိး. တၢ်ကတိၤဒိ ဆၢဒိၣ် 9 ဆၢဖိ 11 တုၤလၢ 18. မ့ၢ်မးနမုၢ်နံၤကအါထီၣ်လၢယၤ, ဒီးနသးသမူအနံၣ်န့ၣ်ကအါထီၣ်လီၤ. နမ့ၢ်ကူၣ်တၢ်သ့ဒီး နကကူၣ်တၢ်သ့လၢနဂီၢ်ဒၣ်နဲ, ဒီးနမ့ၢ်ဒုၣ်ဒွဲၣ်တၢ်ဒီး နကဘၣ်တၢ်တဂၤဃီလီၤ. ပိာ်မုၣ်ဟးဂီၤန့ၣ် ကလၢ်ထီၣ်အသးတဖၣ်ဘၣ်, ဒီးတသ့ၣ်ညါဘၣ်တၢ်နီတမံၤဘၣ်. ဒီးဆ့ၣ်နီၤဝဲဖဲအဟံၣ်အကျဲစၢၤ လၢလီၢ်ဆ့ၣ်နီၤအဖီခိၣ်လၢဝ့ၢ်အလီၢ်ထီၣ်ထီန့ၣ်, ဒ်သိးအကကိးန့ၢ်ပှၤလဲၤပူၤဝဲလၢကျဲ, လၢအပိာ်ကျဲစၢၤဆၢပံးကလးလီၤ. ပှၤလၢအတမၤလိဘၣ်တၢ်ဘၣ်န့ၣ်, မ်အဃးဃီၤအသးဖဲအံၤတက့ၢ်. ဒီးပှၤလၢအသးဆးတအိၣ်ဘၣ်န့ၣ်, အဝဲဒၣ်စံးဘၣ်အီၤ, ထံလၢပဟုးအီၤန့ၣ် မ့ၢ်အဆၢလီၤ. ဒီးကိၣ်လၢပအီၣ်ခူသူၣ်န့ၣ် မ့ၢ်အဝံၣ်လီၤ. ဒီးအဝဲဒၣ်တသ့ၣ်ညါဘၣ်လၢပှၤသံအိၣ်ဖဲန့ၣ်, ဒီးပှၤလၢအကိးန့ၢ်အီၤန့ၣ် အိၣ်ဝဲလၢပျုၢ်အတၢ်ယိာ်ပူၤန့ၣ်ဘၣ်လီၤ. ကဲဝဲန့ၣ် တမ့ၢ်ထဲပိာ်မုၣ်ဟးဂီၤဘၣ်, ပိာ်ခွါဟးဂီၤဒီးအိၣ်လီၤ. မ့ၢ်တနံၤညါန့ၣ် male prostitute, female prostitute, ပိာ်မုၣ်ဟးဂီၤ ပိာ်ခွါဟးဂီၤ အိၣ်ဝဲဒၣ်လီၤ. ကဲဝဲန့ၣ်မ့ၢ် လံာ်တဘ့ၣ်အတၢ် ဟ့ၣ်ပှၤတၢ်ကူၣ်ဘၣ်ကူၣ်သ့တၢ်ကတိၤသ့ၣ်တဖၣ် လၢပကဟးဆှဲးတၢ်သ့ၣ်တဖၣ်န့ၣ်လီၤ. ဝံၤဒံဧါ. သၢ စီၤၡလိၤမိၣ်အတၢ်ကတိၤဒိသ့ၣ်တဖၣ်, အဝဲစးလီၤလၢဆၢဖးဒိၣ် 11 တုၤလၢ 24 ဆၢဖိ 34, ကးဒိၣ် တၢ်သိၣ်တတြီပှၤအဲၣ်ယွၤပျံၤယွၤဒီးပှၤအၢပှၤသီ, ပှၤတခါဒီး ပဖဲလံာ်စီဆှံအဆၢလီၤ. တၢ်ကတိၤဒိ 10 ဆၢဖိ 1 မ့ၢ်ဖးတုၤလၢဆၢဖးဒိၣ် 15 ဆၢဖိ 33 နကထံၣ်ဘၣ်တၢ်သိၣ်တတြီ ပှၤအဲၣ်ယွၤပျံၤယွၤဒီးပှၤအၢပှၤသီအဂ့ၢ်, ခါကဝီၤန့ၣ် တၢ်သဆၣ်ဒီးပှၤအဲၣ်ယွၤပျံၤယွၤအတၢ်အိၣ်မူ, ဆၢဖးဒိၣ် 16 ဆၢဖိ 1 တုၤလၢဆၢဖးဒိၣ် 22 ဆၢဖိ 16, ဂၤဆံး တၢ်ဘၣ်ထွဲဒီးတၢ်အိၣ်သးအကလုာ်ကလုာ်, တၢ်ဘၣ်ထွဲတၢ်လၢတၢ်အိၣ်မူန့ၣ် ဘၣ်ထွဲတၢ်ကလုာ်ကလုာ်လီၤ. ဆၢဖးဒိၣ် 22 ဆၢဖိ 17 တုၤလၢဆၢဖးဒိၣ် 24 တုၤလၢ 34 န့ၣ်လီၤ. ဒီးဆူညါ slide တခါ, လွံၢ်အံၤန့ၣ် စီၤၡလိၤမိၣ်အတၢ်ကတိၤဒိလၢ ဘၣ်တၢ်ကွဲးကူအီၤလၢ စီၤဃံးစကံယၤအပှၤသ့ၣ်တဖၣ်, အဝဲန့ၣ် ဆၢဖးဒိၣ် 25 ဆၢဖိ 1 တုၤလၢဆၢဖးဒိၣ် 29 ဆၢဖိ 27 န့ၣ်လီၤ. ကးဒိၣ်န့ၣ် တၢ်မၤလိမၤဘၣ်က့ၤပတၢ်ဘၣ်ထွဲဒီးပှၤဂၤ တၢ်လၢလံာ်တၢ်ကတိၤဒိန့ၣ်ဒီး ဟ့ၣ်ကူၣ်ဝဲပတုၤလၢပကဘၣ်မၤလိမၤဘၣ်လိာ်ဘၣ်စးက့ၤဒီးပှၤဂၤလၢပမၤကမၣ်ဝဲသ့ၣ်တဖၣ် လၢမၤကမၣ်ဝဲသ့ၣ်တဖၣ်နီၤ. ဆၢဖးဒိၣ် 25 1 တုၤလၢ 26, 28 န့ၣ်လီၤ. အဃိဒီး တၢ်န့ၣ်ခါကဝီၤန့ၣ် တၢ်မၤလိမၤဘၣ်က့ၤပတၢ်ဟူးတၢ်ဂဲၤအကလုာ်ကလုာ်, ပတၢ်အိၣ်မူန့ၣ် ပဟူးပဂဲၤဖံးတၢ်မၤတၢ်အကလုာ်ကလုာ်ဘၣ်, ပူထီၣ်ဖးလီၤတၢ်ကလုာ်ကလုာ်, စးလီၤဝဲ ဆၢဖးဒိၣ် 27 ဆၢဖိ 1 တုၤလၢ 24, 34 န့ၣ်လီၤ. စီၤအၤကူၣ်တၢ်ကတိၤဒိသ့ၣ်တဖၣ်, ဆၢဖးဒိၣ် 30 ဆၢဖိ 1 တုၤလၢ 33, တၢ်လၢထါစံးထီၣ်ပတြၢၤ sorry, တၢ်ကတိၤဒိ 30 တခါန့ၣ် ပဖးအီၤ ပတနၢ်ပၢၢ်ခဲလၢာ်ခဲဆ့ဘၣ်, အဝဲတၢ်ကတိၤဒိန့ၣ် ယီၢ်လီၤ ယီၢ်တစဲးဖိ အဃိဒီးတခါန့ၣ် ဃု သရၣ်မုၣ်တၢ်ဖးကွၢ်တစဲးဖိအီၤနီၤ, စီၤအၤကူၣ်တၢ်ကတိၤဒိသ့ၣ်တဖၣ်န့ၣ် တၢ်လီၤဖးဖဲဆၢဖိ 1 တုၤလၢ 5 ဖဲန့ၣ်, 5, 6 ဖဲန့ၣ်. တၢ်ကတိၤဒိ အဆၢဒိၣ် 30 ဆၢဖိ 1 တုၤလၢ 6, စီၤယၤက့ၤအဖိခွါစီၤအၤကူၣ်အတၢ်ကတိၤ, ပှၤတဂၤန့ၣ်စံးဘၣ်စီၤအံၤသအ့လး, စံးဘၣ်စီၤအံၤသအ့လးဒၣ်လဲာ်, ဒီးစီၤအူကၤလး, မ့ၢ်မးယလီၤဂာ် ဆၣ်ဖိကီၢ်ဖိအါန့ၢ်ပှၤကညီကိးဂၤဒဲးတက့ၢ်လီၤ. ဒီးပှၤကညီအတၢ်ကူၣ်တၢ်ဆးန့ၣ် တအိၣ်ဘၣ်ဒီးယၤဘၣ်. ဒီးယတမၤလိတ့ၢ်ဘၣ်တၢ်ကူၣ်သ့ဘၣ်, ဒီးယတသ့ၣ်ညါတ့ၢ်ဘၣ်တၢ်စီဆှံဘၣ်. မ့ၢ်မတၤထီၣ်ဘးလၢမူခိၣ်ဒီးဟဲက့ၤလီၤတဂၤလဲၣ်. မ့ၢ်မတၤပာ်ဖှိၣ်ကလံၤလၢအစုခိၣ်ပူၤတဂၤလဲၣ်. မ့ၢ်မတၤဘိၣ်ဘံထီၣ်ယၣ်ပူၤတဂၤလဲၣ်. မ့ၢ်မတၤဘိၣ်ဘံထီၣ်ထံလၢယၣ်ပူၤတဂၤလဲၣ်. မ့ၢ်မတၤမၤခၢၣ်သနၢၣ်ဟီၣ်ခိၣ်အကတၢၢ်တဖၣ်လၢ ကတၢၢ်တဖၣ်တဂၤလဲၣ်. အမံၤဒ်လဲၣ်, ဒီးအဖိခွါအမံၤဒ်လဲၣ်. နမ့ၢ်သ့ၣ်ညါဒီးစံး, ယွၤအကလုၢ်ကထါန့ၣ် ကဆီဝဲကိးထံၣ်ဒဲးလီၤ. အဝဲဒၣ်မ့ၢ်ကတီၢ်တဘ့ၣ်လၢပှၤသန့ၤအသးလၢအီၤအဂီၢ်လီၤ. တုၤဖဲယဲၢ် မ့ၢ် အဝဲန့ၣ် ယဲယဖးကွၢ်တဆီတဆီမ့ၢ်နီၤ, လၢတၢ်ဖးလၢ်တဆီတဆီန့ၣ် အဝဲန့ၣ် နၢ်တပၢၢ်ခဲလၢာ်, ဖျါလၢအဝဲကွဲးဝဲဒၣ် context, တၢ်အိၣ်သးလၢပျၢၤသ့ၣ်တဖၣ် တၢ်ကွဲးသ့ၣ်တဖၣ်လၢခဲန့ၣ် ဆၣ်ဖိကီၢ်ဖိမနုၤမနုၤဒ်န့ၣ်မ့ၢ်နီၤ, တလံၤဂ့ၤပာ် ဟီတလံၤဝံၤတၢ်ဝဲန့ၣ်မ့ၢ်နီၤ, ဒီးတၢ်သွၣ်ခိၣ်ဂ့ၤန့ၣ် မနုၤမနုၤတၢ်န့ၣ်မ့ၢ်နီၤ, ဖဲန့ၣ်လီၤ. ဃုအီၤန့ၣ် စီၤပၤလမူအ့လးတၢ်ကတိၤသ့ၣ်တဖၣ် အဝဲဒၣ်ဒ်စးလၢဆၢဖိ 1, ဆၢဖးဒိၣ် 31 တုၤလၢ 1 တုၤလၢ 33 အီၤနီၤ. အဝဲန့ၣ် ကးဒိၣ်အီၤန့ၣ် တၢ်ကူၣ်သ့တၢ်သးဆးလၢခိၣ်နၢ်သ့ၣ်တဖၣ်အဂီၢ်, ပှၤခိၣ်ပှၤနၢ်သ့ၣ်တဖၣ်ကဘၣ်အိၣ်မူဒ်လဲၣ်. ခးကိးအီၤန့ၣ် ပိာ်မုၣ်လၢအိၣ်ဒီးတၢ်ကူၣ်သ့တၢ်သးဆးအဂ့ၢ်, ဆၢဖိ 10 တုၤလၢ 31, တခါဒီးအါတက့ၢ်န့ၣ် မိၢ်မုၢ်နံၤသ့ၣ်တဖၣ်ပတဲန့ၣ်ယါအီၤနီၤ. တၢ်ကူၣ်သ့တၢ်သးဆးလၢခိၣ်နၢ်သ့ၣ်တဖၣ်အဂီၢ်န့ၣ် ပတၢ်ဖးကွၢ်တစဲးအီၤ ဆၢဖိ 9 ဆၢဖိန့ၣ် ပကဖးန့ၣ် သ့ၣ်ညါဘၣ်သရၣ်မုၣ်လၢကဖးန့ၣ်အီၤ. ကတိၤဒိအဆၢဒိၣ် 31 အဆၢဖိ 1 တုၤလၢ 9 နီၤ. မၤစၢ်အစီၤပၤလမူအ့လးအတၢ်ကတိၤလၢအမုၢ်သလိအီၤလီၤ. ယဖိခွါဧၢ, မနုၤလဲၣ်. ယဒၢလီၢ်အဖိခွါဧၢ, မနုၤလဲၣ်. ယဖိခွါဘၣ်ဃးဒီးယဆိၣ်တၢ်တဂၤဧၢ, မနုၤလဲၣ်. ဟ့ၣ်နဂံၢ်နဘါလၢပိာ်မုၣ်တဂ့ၤ, နကျဲလၢတၢ်လၢအမၤဟးဂီၤစီၤပၤတဖၣ်န့ၣ်တဂ့ၤ. စီၤလမူအ့လးဧၢ, အီစပံးထံန့ၣ်မ့ၢ်တမ့ၢ်ဘၣ်လၢစီၤပၤအဂီၢ်, တမ့ၢ်ဘၣ်လၢစီၤပၤအဂီၢ်ဘၣ်. ဆၢအီသံးန့ၣ် တမ့ၢ်ဘၣ်လၢပဒိၣ်ဖးဒိၣ်အဂီၢ်ဘၣ်. ကအီတၢ်, ဒီးသးပ့ၤနီၣ်ဘၣ်ဖုတၢ်သိၣ်တၢ်သီ, ဒီးမၤကဒံကဒါပှၤဘၣ်ဖှီၣ်ဘၣ်နးတဂၤဂၤအတၢ်စံၣ်ညီၣ်ကွီၢ်လီၤ. ဟ့ၣ်သ့အိၣ်မ့ၢ်အိၣ်လၢပှၤလၢအဘူးဒီးအကဟးဂီၤ, ဒီးအစပံးထံလၢပှၤလၢအသးဆါတက့ၢ်. မ်အအီတၢ် ဒီးသးပ့ၤနီၣ်အတၢ်ဖှီၣ်တၢ်ယာ်တက့ၢ်. မ်အသုတသ့ၣ်နီၣ်ထီၣ်က့ၤလၢာ်အတၢ်နးတၢ်ဖှီၣ်တဂ့ၤ. အဲၣ်ထီၣ်နထးခိၣ်လၢပှၤတအူးတဖၣ်အဂီၢ်, ဒီးလၢပှၤဖိၣ်ဃဲခဲလၢာ်အကွီၢ်အဂီၢ်တက့ၢ်. အဲၣ်ထီၣ်နထးခိၣ်, စံၣ်ညီၣ်တၢ်တီတီလိၤလိၤ, ဒီးစံၣ်ညီၣ်တီဘၣ် စံၣ်ညီၣ်တီပှၤဘၣ်နးဘၣ်ဖှီၣ်, ဒီးပှၤဖှီၣ်ဖိယာ်ဖိန့ၣ်တက့ၢ်. ပှၤခိၣ်ပှၤနၢ်လၢအိၣ်ဒၣ်အီၣ်ဒၣ်သ့ၣ်တဖၣ်န့ၣ် မၤသးဒ်သိးအဝဲ မၤလီၤတတုာ်က့ၤ ခိၣ်နၢ်သကဲးပဝးသ့ၣ်တဖၣ်ဆူ တမ့ၢ်တၢ်နီတမံၤလၢၤဘၣ်. အဝဲန့ၣ်ပှၤဒ်ဒီးကဟးဂီၤအတၢ်စံၣ်ညီၣ်သ့ၣ်တဖၣ်တတီလၢၤဘၣ်. တၢ်လၢတၢ်အူတၢ်အီၣ်သ့ၣ်တဖၣ်န့ၣ် အဝဲမၤဟးဂီၤတၢ်စံးအါစံးအါန့ၣ် ခဲလၢယလံာ်သ့ၣ်တဖၣ် သုမ့ၢ်မၤနၢၤခဲဂၤန့ၣ် ဖဲန့ၣ် တၢ်အူတၢ်အီၣ်ဒီးအိၣ်နၤ, တၢ်အူတၢ်အီၣ် ဘၣ်ဃးလၢပှၤအူသ့ၣ်အူဂၤဒီးအဂ့ၢ်ဖဲန့ၣ်လီၤ. ကဲ အဝဲန့ၣ်မ့ၢ်ဝဲဒၣ် စီၤပၤလမူအ့လးတၢ်ကတိၤ, ဒီးပှၤတဂၤန့ၣ်မ့ၢ်မတၤလဲၣ်, လၢပှၤအံၣ်စရ့လးဖိ တၢ်စံၣ်စိၤတဲစိၤန့ၣ် စီၤပၤအမံၤဒ်စးထီၣ်ပတနၢ်ဟူအီၤနီၤ. အဃိန့ၣ် ဘၣ်တဘၣ် ပှၤတနီၤတဲတၢ်ကမ့ၢ်စီၤၡမူၤအ့လး တဲတဘၣ် စီၤပၤၡလိမိၣ်လီၤ ပှၤဆိပဒံးန့ၣ် ဝံၤလံ အဆၢတခါ ဝံၤလံ ကတၢၢ်ယၤ မ့ၢ်မ့ၢ်